တဲဆါဝဲဖုမူတူန့ၣ်. အိ ပှၤတဲဆါနဖုမူတူန့ၣ်ဒဲးဘၣ်. ဒီးပအဲၣ်ဝဲလဲၣ်န့ၣ် ဖုဒီးညါပှၢ်တမီၢ်န့ၣ်လံဒီး မၤတၢ်န့ၣ်တမီၢ်အံၤလံဒီး ပဘၣ်ပတြီၤတၢ်ဃီဒီး မ့မ့ၢ်ဒီး နတဲပျးစဲးဖိမး ပှၤလၢအသး အထံၣ်ဖုတဘၣ်ပူၤဘၣ်ကဲအီၤန့ၣ် အိၣ်တပူၤညါနၤ ဘျုးဂၤညါက့ၤနၤ. အိၣ်ဒီး ယကရဲၣ်ကျဲၤလီၤန့ၢ်က့ၤအီၤလၢအဘၣ်ဒၣ်ဧါ, ကညီဖိကဒဲကဒဲဒီး ယဆိကမိၣ်နမ့ၢ်ပျၢ်လီၤဒီး ခါ ယပျၢ်လီၤလံ, ယပျၢ်လီၤလံ နတဲပျးထံ, ယပျၢ်လီၤတဲပျးထံလၢတဲလၢတၢ်ဃူတၢ်ဖိးအကျဲဒၣ်ဝဲလၢပတဲဃူယတဲတဘၣ်လၢၤဘၣ်အံၤ. ပှၤသရၣ်ဧၢ, ဝဲဒၣ် နဘၣ်သ့ၣ်ညါလၢပှၤသရၣ်န့ၣ် အိၣ်ပှၤနၢ်လံပှၤနၢ်ကွၢ်ယါန့ၣ်လီၤ. တမ့ၢ်လၢပှၤကညီလၢအတၢ်နၢ်ပၢၢ်လၢပှဲၤဘၣ်, ပှၤလၢတဲဆါပဖုဒိၣ်န့ၣ်ဒုး မ့ၢ်မ့ၢ်မ့ၢ် အဝဲဒၣ် ပဖုဒီးညါတမီၢ်န့ၣ်လံဒီး ပှၤတဲဆါပတၢ်တမီၢ်န့ၣ်ဘျီဒုဒီး တမ့ၢ်လၢယဖုလၢအဝဲဒၣ်အဒီဘူးဒီသံၣ်တယၤတမ့ၢ်ဘၣ်. တမ့ၢ်ကညီဖိကဒဲကဒဲဒီး ပဖုဒုးမၤတၢ်ပၢၢ်ဆၢဒီးဖးယံာ်လံ. ဘျီဒုန့ၣ် အဝဲဒၣ် နကွၢ်ကွၢ်လၢပ မနုၤလဲၣ် ပကီၢ်သူလ့ၤသုးမုၢ်ဒိၣ်နာ်က့သ့ၣ်ဂ့ၤ တမ့ၢ်လၢတဲဆါဝဲဒၣ်ဘၣ်ဒ်ယၤ အဝဲဒၣ်အခိၣ်ကျၢၢ်ဂၤန့ၣ် ပှၤတဲဆါက့ၤတၢ်လၢပှၤကညီလၢအဝဲဒၣ်ဖီလံာ်ဖီလာ်ဒိၣ်န့ၣ်ဒီး ဘျီဒုအဝဲဒၣ် ပဖုန့ၣ် အဝဲတတဲဃုာ်တၢ်ဘၣ်ဒ်ယၤ ဒီးပဖုဂၤန့ၣ် အတတဲဃုာ်တၢ်ဘၣ်တဲနၤလၢ အဖိအ့ၣ်လိာ်သးဒီးတတဲဘၣ် အိၣ်ကွၢ်ဝဲကန့ၣ်ဒီးလဲၤလိာ်နၤ ဖုဂၤန့ၣ် အသးဒုးသးဂ့ၤမးနၤ ပဖုန့ၣ် မ့ၢ်ဘၣ်တတဲ ပဘၣ်မၤလၤကပီၤတမံၤဃီ, ပဖုန့ၣ်သးဖးဂ့ၤညါ မၤလၤကပီၤန့ၣ် တဲတဂ့ၤ ယဲတၢ်ရဲၣ်တၢ်ကျဲၤအိၣ်လၢအဝဲမ့ၢ်သံန့ၣ် ပကဘၣ်တ့န့ၢ်အ YouTube မး အ YouTube လၢ ပှၤမၤဃူမၤဖိးတၢ်ယဲန့ၣ် ပယီၤဒီးပှၤကညီဘၢၣ်စၢၤယဲန့ၣ် အမ့ၢ်ဝဲ နကဘၣ်ဆီလီၤပှၢ်တၢၢ်ဒီး ဆီလီၤ တုၤလၢအဝဲသံဝံၤဒီး ဘၣ်ဆီ ဘၣ်မၤလီၤတၢ်ဃီ ပှၤလၢမၤဃူမၤဖိးတၢ်တဝဲန့ၣ် လဲၤမၤဝဲမး နဟဲက့ၤပှၤတီနၤလဲၣ်, နလဲၤတဲဒၣ်လၢပယီၤ နဟဲက့ၤပှၤတီ, အဝဲတပျံၤပယီၤဘၣ် တပျံၤပှၤကညီဘၣ်ဝဲန့ၣ်, တပျံၤပှၤယီၤပှၤကညီ ပျံၤနီတစဲးဘၣ်ဝဲ ပဖုတဲဝဲဒၣ်ဒ်ယၤသရၣ်, မ့ၢ် ပဘူၣ်တၢ်ဃိပထိ NCA ဒ်ယၤ မ့ၢ်ဘၣ် တဲဝဲတၢ်န့ၣ်ကဃီ စီၤမ့ထိရဲအီၤ, ပဘူၣ်တၢ်ဃိပမၤတၢ်ပၢၢ်ဆၢလီၤ, ပဘူၣ်ဃိပက့ၤထိ NCA လီၤ, အဝဲန့ၣ်ဘူၣ်, အဝဲဘူၣ်ဝဲ နကနၣ်ဝဲမး န NCA န့ၣ် မတၤတဂၤလဲၤမၤဘူၣ်လဲၣ်, NCA န့ၣ် မတၤတဂၤဘူၣ်လဲၣ်, အဝဲလဲၤဝဲဘူၣ်ဟဲက့ၤ, ပှၤမ့ၢ်ဖျိးအလီၢ်လၤန့ၣ် တလိၣ်ပှၤဖျိးပယၤတစဲးနီၤ ယတဲနၤ ပှၤဖျိးဝဲထံၣ်အဖုဝဲတဲ, ပှၤဖျိးဝဲဖုမူတူဒီး အဝဲ သုးခိၣ်, ဘျီန့ၣ် ပှၤဒူၣ်န့ၣ် ပျံၤထီၣ်တၢ်ဒီဒူၣ်လီၤယၤ ပှၤပာ်ထီၣ်ကရီဝဲလၢကီၢ်ခိၣ်ဒၣ်ရဲလီၤဒ်ဧါ, နၢ်ပၢၢ် ပှၤထီၣ်ကီၢ်ခိၣ်တဘူၣ်နီတဂၤလၢၤဒီး ပှၤထီၣ်တဘူၣ်ဒီး သူဖျိးဖျိးတဲဝဲ, ပှၤကွၢ်ကဒါက့ၤအီၤတၢ်စ့အီၤဒုးအိၣ်ဖှိၣ်ဖဲဖုဝဲန့ၣ်ဒီး ခိၣ်နၢ်တနီၤ ဟံၣ်လဲၤဃီလဲၤအိၣ်လိၣ်ဒီး ပှၤလၢဟံၣ်စ့ဝဲဖုဝဲမးမးန့ၣ်ဒ်ဧါ, နလဲၤဖျိးလၢဖုဘျီ, ဖုတဲဝဲဒၣ်နဘၣ်သးဖျိးဒီးဖျိးတဲဝဲယၤန့ၣ်ဒ်ဧါ ပှၤတနီၤတသ့ၣ်ညါဟဲတၢ်ဂ့ၢ်ယၤ အတမ့ၢ်ဘၣ် ပဖုန့ၣ် အသူပရိယာ်သ့ကတၢၢ်လီၤ. တၢ်မ့ၢ်ပှၤတသ့ၣ်ညါဘၣ်ဃီ အိၣ်လၢပှၤတဲဆါဖုဒီးအိၣ်ဒီးတနီၤဒီး ခီဖျိတၢ်နၢ်ပၢၢ်စးမး ပဘၣ်သ့ၣ်ညါယၤန့ၣ်ဒ်ယၤသရၣ် ဒီးတၢ်နၢ်ပၢၢ်စးဝဲ ပှၤတနီၤနီၤလၢညါတဲဝဲ မ့ၢ်ပှၤသုးဖိတဲဝဲဒၣ်ထုးထီၣ်လၢကျိကဲ သုးခိၣ်ရီကၠၢန့ၣ်အိၣ်ဖဲလဲၣ် အံၤလၢကျိလၢကျါကခိးကခး, တၢ်န့ၣ်ပှၤမ့ၢ်ဟံးဃာ်လၢတၢ်ဂီၤမတၤန့ၣ် အကလဲၤစံၣ်ဝဲဖဲလဲၣ်တၢ်န့ၣ်, တၢ်န့ၣ်ဖုတပာ်နီတမံၤဘၣ် ဖုတဲဝဲ, ဖိဒံဖိသၣ်ရဲၣ်တကျၢၤဘၣ်ဒီး ကခိးတၢ်ကခးဒၣ်ဝဲတၢ်န့ၣ် တဝဲယၤန့ၣ် တခးတၢ်ဝဲ, ယမၢခးပယီၤတပှၢ်တၢၢ်တခါဘၣ် အိၣ်က့ၤကဟဲက့ၤခးဒီးလၢယၤဒီး အမျိုးအါမးတၢ်န့ၣ် အမျိုးအါဒၣ်သရၣ်, ဖုန့ၣ် အတဲလၢ NCA ပဘူၣ်တၢ်ဃိပလဲၤထိ NCA နာ်က့သ့ၣ်, ဖုဖိလံၤခးနာ်က့ ဖုမ့ၢ်တတဲဖိနီတမံၤဘၣ်ဒ်ဧါ, အဝဲသ့ၣ်န့ၣ် နီၢ်ကီၢ်ဘၣ်နၢ်ပၢၢ်လိာ်သးယဲ, ဖုတဲနီတမံၤဘၣ်, တၢ်ဖု တဘျီခီ ပှၤလဲၤခးပယီၤဒီး မ့ၢ်န့ၢ်ကျိက့ၤဆှၢန့ၢ်ပယီၤမတၤအိၣ်က့ၤ က့ၤဆှၢကွံာ်, မ့ၢ်န့ၢ်ကျိဒီးဟဲက့ၤတုၤ မ့ၢ်လဲၤခးပယီၤဒီးဟဲက့ၤတီၢ်ဝဲဒၣ်အိၣ်က့ၤ တီၢ်ဝဲအိၣ်နာ်က့, အခီပညီန့ၣ် မ့ၢ်တဲဝဲဟုၣ်တဂ့ၤဘျၣ်တဂ့ၤ လံၣ်မ့ၢ်နီၢ်ခဲ မ့ၢ်လဲၤခးပယီၤန့ၣ် ခးမ့ၢ်သ့ယဲန့ၣ်, ခးဒီး ခးလၢ တၢ်ကူၣ်ဘၣ်ကူၣ်သ့စဲးမး, နတုၤလဲၤခးပယီၤဘျီသု ဟးပူၣ်လီၤက့ၤလၢပှၤခိၣ်သၣ်ဃံယဲန့ၣ်အိၣ်နီၤတ့ၢ်ဧါ အမ့ၢ်ဘၣ်, ခီပညီန့ၣ် နမ့ၢ်လဲၤအီၣ်ဟုၣ်တၢ်န့ၣ် လဲၤအီၣ်ဟုၣ်မ့ၢ်ဘၢ, နလဲၤအီၣ်ဟုၣ်သ့ၣ်ဝီလီသၣ်တခိးသၣ် လဲၤအီၣ်ဟုၣ်မ့ၢ်ဘၢ, နလဲၤမ့ၢ်တဘၢဘျီဒီး ပှၤတီနဘျိၣ်န့ၣ်, ပှၤတီနဘျိၣ်ဘျီဒီး တဲလီၤလၢဖုတဂ့ၤဘၣ်လၢဖုဒီး, ဖုတဲလံ သုမ့ၢ်လဲၤအီၣ်ဟုၣ်တၢ်န့ၣ် လဲၤမုာ်နီၤ, လဲၤအီၣ်ဟုၣ်တၢ်ဝံၤဘျီန့ၣ် သုဟဲက့ၤအီၣ်လီၤသုသးနါပှၢ်လီၤ ပှၤဖီၣ်ချုးဝဲန့ၣ်, တၢ်န့ၣ်အိၣ်ဧါ အဝဲဒၣ် အမ့ၢ်အသရၣ် အဝဲဒၣ်တဲ ပဖုန့ၣ် မ့ၢ်ဘၣ်တဲတဲဒီး မ့မ့ၢ်ယၤဒီးယတထံၣ်ကမၣ်အီၤဘၣ်, တဲတီတီလီၤ. ပဖုန့ၣ်မၤတၢ်ဖးဂ့ၤလံ. တၢ်မ့ၢ်တၢ်လၢအဝဲသ့ၣ်သူပရိယၤဘျီဒုဒီး ဖိဒံဖိသၣ်လၢကီၢ်မုၢ်ကီၢ်ချၢဒ်ဒီးတကျၢၤ ခိၣ်တကျၢၤခီၣ်ဘၣ်ဘျီဒုဒီး အိၣ်ဝဲလၢအတဲနါစိၤက့ၤဖုဒီးအိၣ်တနီၤဒံးယၤ ဘျီဒု တၢ်လၢသ့ၣ်ပရိယၤန့ၣ် အဝဲတဒ်သိးဒီး နအိၣ်မုၢ်ဂီၤခီလဲၤလီၤတၢ်မၤဝံၤနဟဲက့ၤ နအီၣ်မံၤဒီး ကနၣ်ရံၣ် 10 20 တမ့ၢ်ဘၣ်မး. ကၢ်သိးယကတဲနၤ ဖုလၢညါဒူၣ်န့ၣ် ကၢ်သိး ဖုလၢညါတဒူၣ်န့ၣ် အမ့ၢ်တီၢ်ပှၤပျိၢ်န့ၣ် phone internet တအိၣ် တအိၣ်ဘၣ်ဘျီဒီး ပှၤခိၣ်နၢ်လၢညါဒူၣ်ဒီး ဟးတီၢ်ပှၤပျိၢ်မတၤဒီး ပှၤတီၢ်အဂ့ၢ်အကျိၤတဘၣ်ဘၣ်. ခဲဖုအီၤ အဝဲအိၣ်လၢ internet အါဒ်အံၤ အဝဲကတီၢ်သံပှၤတဂၤ ကတီၢ်ပှၤပျိၢ်ဒီး internet ဖျါထီၣ်မးမးအဃိန့ၣ် အဝဲတတီၢ်လၢပှၤပျိၢ်တဘူၣ်လၢၤဘၣ်က့ဘၣ်ယဲန့ၣ်ဧါ. ပှၤလၢအတဲနါစိၤတၢ်ရဲၣ်န့ၣ် အဝဲမ့ၢ်ထုးထီၣ်တီၢ်ဝဲပျိၢ်မးမးဒ် ဒီး internet ထီၣ်မတၤထီၣ်ဒီး အဝဲန့ၣ် ကတဲကီၢ်ခိၣ်ဒီး ကီၢ်ခိၣ်တဂၤဒီး သုတီညီပှၤပျိၢ်မးမးလၢယဲန့ၣ် အဃိန့ၣ် အဝဲတတီၢ်ကျီပှၤပျိၢ်လၢၤဘၣ်. ပှၤခိၣ်နၢ်လၢညါဒူၣ် internet တအိၣ်ဟးတီၢ်ပှၤပျိၢ်ဘၣ်တဲတဘၣ်ဘၣ်န့ၣ်ဧါ. မ့ၢ်ဝဲ တဲဝဲဒၣ် ပဖုန့ၣ် ပဘၣ်ပတြီၤမး မ့ၢ်ဘၣ်တဲတဲ ပှၤသးပှၢ်တမီၢ်န့ၣ်လံဒီး မၤတၢ်လၢထံကီၢ်ဂီၢ်မ့ၢ်န့ၢ်တမီၢ်အံၤဒီးကဲလံဒီး ဒီးပဖုန့ၣ် အလဲၤအိၣ်ဖှိၣ်န့ၣ် မ့ၢ်အီၤလဲၤပာ်လၢတၢ်ဖီခိၣ်ဒံးဧါ, ပှၤသ့ၣ်ညါလၢအပျဲၢ်အါ, အပျဲၢ်မ့ၢ်တအါဘၣ်န့ၣ် ပှၤကပာ်လၢသပှဲၤခိၣ်အိၣ်ဧါ နဆိကမိၣ်ဒ် ရခၢၣ်ခိၣ်ထံၣ်တဲဝဲလဲၣ်ဒီး ရခၢၣ်တဲဝဲ မ့မ့ၢ်လၢပှၤနီၣ်ဂံၢ်အါဟီဒီး ပာ်ထီၣ်ပှၤလၢသပှဲၤခိၣ်ဒီးဝဲ မ့မ့ၢ်လၢပှၤနီၣ်ဂံၢ်စှၤန့ၣ် တဆဲးစးဝဲ ရ့ဒီးပှၤတဘူးအဘၣ်နထံၣ်ဧါအဃိန့ၣ်, အန့ၣ်ရခၢၣ်ခိၣ်တဲဝဲနထံၣ်ဧါအဃိန့ၣ်, ပဖုအီၤန့ၣ် မၤသးအပျဲၢ်အါတပှၢ်တၢၢ်လီၤ. အပျဲၢ်မ့ၢ်တအါဒီး ပှၤကပာ်ထီၣ်ဝဲ သပှၢ်ခိၣ်လၢတၢ်ဖီခိၣ်နီတစဲးဘၣ်. အပျဲၢ်အိၣ်အဃိန့ၣ် DKBA RPC အပျဲၢ်လဲၤလဲၤလီၤနဝဲ မ့ၢ်မး, တၢ်ကျါန့ၣ် ပဖုအဖိလံၤလဲၤလဲၤလဲၤ မ့ၢ်ဘၣ်တဲတဲ, ပဖုအဖိလံၤလဲၤလဲၤလီၤ တဲတတီ, တၢ်ယဲၢ်ဖုလွံၢ်ဖုယဲၢ်ဖုအံၤန့ၣ် ပဖုအဖိလံၤလဲၤလဲၤလီၤ. ဒီးဖိ ယကတဲနၤ, လၢ PC အီၤန့ၣ် ပှၤတဲယၤအိၣ်တဂၤ, တဲယၤဘျီဒီး ဖးယံာ်လံ 2016 7 နွံန့ၣ် တဲယၤ, ပဝဲဒၣ်ဒီး ပသုးအိၣ်တဲဝဲ ပကီၢ်ခိၣ်တအိၣ်ဘၣ်, ပဘၣ်ပိာ်ဖုမူတူခံလီၤ တဲဝဲယၤန့ၣ်, တဲယၤန့ၣ်မး, သုးခိၣ်ဖးဒိၣ်ညါ, ပိာ်ဖဲန့ၣ် ယကးလၢ PC ဝံၤလၢကးလၢ အကျိုးပြုတပ်မတော်ဒီး ဝဲဒၣ်ဒီး ဖဲဖုတဂၤလဲၤဒီးဘၣ်ပိာ်ခံလီၤ တဲဝဲယၤန့ၣ်လီၤ တဲတဲအါတၢ်နီတမံၤဘၣ်. ကးဒီးလၢ BGF တပၤ ကးလီၤဃီလဲၣ်သုတဲ တဲဝဲဖဲဖုလဲၤန့ၣ် ယပိာ်ဖုခံက့လီၤဝဲကန့ၣ်တဧါ, တၢ်ဖုရဲၣ်လီၤကျဲၤလီၤလၢာ်လံဒီး, တဲဝဲပလဲၤထဲတဖုဒီး ပလဲၤခးတၢ်တသ့လၢၤဘၣ်တဲဝဲ, ပမ့ၢ်တဃူဘၣ်ဒီးခးပယီၤတနၢၤဘၣ်အဃိန့ၣ်, ဖဲဖုလဲၤန့ၣ် ပကပိာ်ဖုခံလီၤတဲဝဲကန့ၣ်တဧါ. မ့ၢ်, မ့ၢ်, နဆိကမိၣ်ထံထံ တၢ်ပၢဆှၢဖိတဒူၣ်အံၤ ပဖုအဖိအလံၤခဲလၢာ်လဲၣ်, အလွံၢ်ဖုယဲၢ်ဖုအံၤနာ်က့ ပဖုအိၣ်အဃိန့ၣ်ဒီး အိၣ်ဘၣ်ဝဲဒၣ်ဒ်လဲၣ်, ဘၣ်တဲတဲန့ၣ် နဖုဝဲန့ၣ်, နဖုဝဲန့ၣ်တဲနၤ အသးပှၢ်ထဲန့ၣ်, လဲၤထီၣ်လၢစပွဲခိၣ်ဘၣ်လဲၤဒိးကါန့ၣ် စးထီၣ်လၢမဲၢ်ဆီးဒီးတုၤဃီၤဝဲဒၣ်လၢဝ့ၢ်တကူၣ်ဧါန့ၣ်, လဲၤဒိးကါဝဲန့ၣ် အယီၢ်ဒ့ကဆါန့ၣ် ပှၤတဖၣ်တဆိကမိၣ်ဘၣ်တၢ်န့ၣ်, အဝဲဘၣ်လဲၤဝဲဒၣ်န့ၣ် တမ့ၢ်တၢ်ဘီၣ်ဘၣ် နံၣ် 80 လံ, လဲၤဒိးဝဲလၢကါန့ၣ် မ့မ့ၢ်ယကဲထီၣ်ကီၢ်ခိၣ် နပယီၤရဲၣ် ယတဒိးကါဘၣ် ယကဃ့ဒိးလၢကဘီယူၤလီၤယၤန့ၣ်, ဟဲကၠိယၤလၢကဘီယူၤလီၤ. အဝဲဟီဒီး တူၢ်ဆါသးလၢပှၤကညီဖိအဂီၢ်ဒီး လဲၤဒိးလၢကါလီၤနထံၣ်ဧါ မ့ၢ်ဒိးကဘီယူၤ ပယီၤကကူၣ်ဒီး ပယီၤကမၤလီၤတဲာ်ကဘီယူၤဒီး ပကိၢ်ယဲၢ်ဃိန့ၣ်ဒီး အဝဲလဲၤဒၣ်ဝဲလၢကါယၤန့ၣ်တဧါ. နကယကတဲပၠးယသရၣ်တၢ်သူတၢ်ဘ့ၣ်တစဲးဖိသရၣ် မ့မ့ၢ်တဲဟီ သရၣ်တၢ်သူဒီး သရၣ်တၢ်သူဒီး အဝဲတဲဒၣ်ထံဆးလီၤ အဝဲအတဲဒၣ်ကိးဘျီကိးဘျီန့ၣ် ယကနၣ်ဘၣ်လီၤ အတဲဆါ DKBA ဘျီဘျီလၢ